ဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိးလီၤ ဒီပုၢ်ဝဲၢ်ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ် လၢအိၣ်လၢထံဂၤကီၢ်ဂၤ ထံချၢကီၢ်ချၢသ့ၣ်တဖၣ်အဂီၢ် ဒုးကမ့ၢ်ဝဲဒၣ် နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်မးလီၤ. ကစၢ်ယွၤဟ့ၣ်ကဒီးပှၤ မုၢ်နံၤအသီတနံၤ, ဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီတဝီ လၢပကအိၣ်ဘၣ်လၢကစၢ်ဂၢၢ်ပူၤ ဒ်သိးအံၤအဃိန့ၣ်ဒီး အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးဖးဒိၣ်မး, ဒ်န့ၣ်အသိး စံးဘျုးဘၣ်က့ၤမိၢ်ပၢ်ဒီပုၢ်ဝဲၢ်ကိးဒံနီၢ်ဂၤဒဲး လၢအိၣ်လၢကစၢ်ခီၣ်ထံး လၢတၢ်ဘူၣ်ထီၣ်ဘါထီၣ်သကိးယွၤ ခီဖျိ live stream, Facebook live stream မ့ၢ်ဂ့ၤ, ခီဖျိလၢ YouTube live stream သ့ၣ်တဖၣ်, ဒီးလၢတၢ်လီၢ်တတီၤအံၤ ကိးဒံနီၢ်ဂၤဒဲး ဆၢဂ့ၤဆၢဝါလိာ်သကိးပသး, မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါ လၢထူးဝဲတီၤဝဲဒိၣ်ဝဲယိာ်ဝဲသ့ၣ်တဖၣ်အံၤ မ်ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ်တက့ၢ်. ဒီးတဂီၤအံၤန့ၣ် ဒ်ပတၢ်အိၣ်ဖှိၣ် အိၣ်ဒီးတၢ်ဒုၣ်တၢ်အီၣ် တၢ်ထုကဖၣ် တၢ်ရဲၣ်တၢ်ကျဲၤအသိးန့ၣ်ဒီး လၢဂီၤဒီးနၣ်ရံၣ်အဆၢကတီၢ်စ့ၢ်ကီး ယဃုထၢထီၣ် ယပာ်လီၤတၢ်ဂ့ၢ်လၢအဘၣ်ဃးဒီးတၢ်ဒုၣ်တၢ်အီၣ်အဂ့ၢ်အဃိန့ၣ်ဒီး ယဃုထၢထီၣ် လံာ်စီဆှံထဲတတီၤ ဖျါဖဲမးသဲအဆၢဒိၣ် 6 ဆၢဖိ 17 တုၤလၢလၢ 18 လီၤ. မ့မ့ၢ်နဲဒၣ်အံၤ, တုၤနဒုၣ်တၢ်အီၣ်တၢ်အီဒီး, ဒ်သိးနဒုၣ်တၢ်အီၣ်တၢ်အီန့ၣ် သုတအိၣ်ဖျါလၢပှၤကညီအမဲာ်ညါတဂ့ၤ. ဒီးဒ်သိးအကအိၣ်ဖျါလၢနပၢ်အိၣ်လၢတၢ်ခူသူၣ်အမဲာ်ညါဒီး, သူၣ်နခိၣ်ဒီးပျၢ်နမဲာ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်နၤလီၤ. အဃိန့ၣ်ဒီးလၢတၢ်ဂ့ၢ်လၢလံာ်စီဆှံတတီၤအံၤအဖီခိၣ်န့ၣ်, တၢ်ဂ့ၢ်အခိၣ်သ့ၣ်ထဲတဘီလၢပသးအိၣ်ဒုးသ့ၣ်နီၣ်ထီၣ်လိာ်ပသး လၢတၢ်ဂ့ၢ်န့ၣ်မ့ၢ်ဝဲဒၣ်, ဒုၣ်တၢ်အီၣ်ဘါထုကဖၣ်စံးတၢ်န့ၣ်မနုၤလဲၣ်. ဒုၣ်တၢ်အီၣ်ဘါထုကဖၣ်စံးတၢ်န့ၣ်မနုၤလဲၣ်န့ၣ်လီၤ. မ့ၢ်ကွၢ်တၢ်ဒုၣ်တၢ်အီၣ်န့ၣ်, မ့ၢ်ကွၢ်လၢဧ့ၤဘြံၤကျိာ်, လၢဧ့ၤဘြံၤကျိာ်အခီပညီန့ၣ်မ့ၢ်ဝဲဒၣ် cover the mouth, မၤဘၢကိာ်ပူၤ, မၤဘၢကိာ်ပူၤ. မ့မ့ၢ်ဟ့လ့ၣ်ကျိာ်, ဟ့လ့ၣ်ကျိာ်အခီပညီန့ၣ် မ့ၢ်ဝဲဒၣ် တၢ်ဟးဆှဲးတၢ်အီၣ်တၢ်အီ, တၢ်ဟးဆှဲးတၢ်အီၣ်တၢ်အီန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ တၢ်ဟးဆှဲးတၢ်အီၣ်တၢ်အီမ့ၢ်ဂ့ၤ, မၤဘၢကိာ်ပူၤမ့ၢ်ဂ့ၤန့ၣ်, မ့ၢ်တၢ်ဒုၣ်တၢ်အီၣ်တမံၤဃီလီၤ. အဃိန့ၣ်ဒီးပမ့ၢ်ကွၢ်က့ၤတၢ်ဒုၣ်တၢ်အီၣ်အံၤန့ၣ်, ဘၣ်တၢ်မၤအီၤလၢထံကီၢ်အါဘ့ၣ်, ဘၣ်တၢ်မၤအီၤလၢထံကီၢ်အါဘ့ၣ်, ပှၤလၢတသ့ၣ်ညါတနာ်ယွၤသ့ၣ်တဖၣ်ဒၣ်လဲာ်, အဝဲသ့ၣ်တဖၣ်ဒုၣ်တၢ်အီၣ်တၢ်အီအဃိန့ၣ်ဒီး, တၢ်ဒုၣ်တၢ်အီၣ်အံၤန့ၣ် မ့ၢ်တၢ်ပာ်ဖျါထီၣ်ဝဲဒၣ်တၢ်ပီၢ်ယၢ်လီၤက့ၤသး, မ့ၢ်တၢ်ပာ်ဖျါထီၣ်ဝဲဒၣ်တၢ်ပီၢ်ယၢ်လီၤက့ၤသးလၢပတၢ်ကမၣ်, မ့ၢ်တၢ်ပာ်ဖျါထီၣ်က့ၤဝဲဒၣ် တၢ်ပီၢ်ယၢ်လီၤက့ၤသးလၢပတၢ်ဒဲးဘးအဃိန့ၣ်လီၤ. မ့မ့ၢ်လၢပဝဲပှၤစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်ဒုး, တၢ်ဒုၣ်တၢ်အီၣ်န့ၣ် ကဘၣ်ပိာ်ထွဲဃုာ်ဒီးတၢ်ထုကဖၣ်န့ၣ်လီၤ. ပဃ့တၢ်လၢယွၤန့ၣ် မ့ၢ်တၢ်လၢအပာ်ဖျါထီၣ်ဝဲဒၣ် ပအိၣ်စဲဘူးဒီးယွၤလီၤ. ပဝဲတနီၤနီၤန့ၣ် ပဒုၣ်တၢ်အီၣ်, ဘၣ်ဆၣ်ပတဘါထုကဖၣ်ဘၣ်. ပဝဲတနီၤနီၤန့ၣ် ပဘါထုကဖၣ်, ဘၣ်ဆၣ်ပတဒုၣ်တၢ်အီၣ်ဘၣ်. ဒ်န့ၣ်အသိး တနီၤနီၤန့ၣ် ကအိၣ်ဝဲဒၣ်, ပဝဲတနီၤနီၤကအိၣ်ဝဲဒၣ်လီၤ. လၢပတၢ်မိၣ်န့ၢ်သးလီတမံၤအဖီခိၣ်န့ၣ် ပစံးလီၤပသးလၢပဒုၣ်တၢ်အီၣ်လီၤ. ဘၣ်ဆၣ်လၢတၢ်ဒုၣ်တၢ်အီၣ်ဒီကတီၢ်အပူၤန့ၣ် ပတမၤတၢ်နီတမံၤဘၣ်. ပမ့ၢ်တဲတၢ်အဒိန့ၣ် စးထီၣ်လၢ ဂီၤ 6 နၣ်ရံၣ် တုၤလၢလၢ မုၢ်ထူၣ် 12 နၣ်ရံၣ်န့ၣ် ပတဲလၢပဒုၣ်တၢ်အီၣ်လီၤ. လၢတၢ်အဘၢၣ်စၢၤန့ၣ် ပတမၤမနုၤမးဘၣ်. ပသးစ့ၢ်ကီး ပမ့ၢ်တဲန့ၣ် အိၣ်ဒၣ်ဖုဖုညီညီဖိလီၤ. ပစံးလီၤပသးဒၣ်လၢပဒုၣ်တၢ်အီၣ်လီၤ. ဘၣ်ဆၣ်တၢ်အံၤန့ၣ် တမ့ၢ်တၢ်လၢအကဲထီၣ်လိၣ်ထီၣ်, တမ့ၢ်တၢ်လၢ တၢ်ဒုၣ်တၢ်အီၣ်လၢအကဲထီၣ်လိၣ်ထီၣ်ဘၣ်. မ့ၢ်တၢ်တခါလၢပသူၣ်အီၣ်တၢ်အီၣ်, ပမ့ၢ်ဘၣ်တဲန့ၣ် ပသူၣ်အီၣ်တၢ်အီၣ်အစၢ်ရွှေ့စား, တုၤမ့ၢ် 12 နၣ်ရံၣ်ဘျဲၣ်လီၤန့ၣ် ပဂုာ်အီၣ်တၢ်အီၣ်တၢ်အီသ့ၣ်တဖၣ်. အဃိန့ၣ်ဒီးတၢ်အံၤန့ၣ်မ့ၢ်ဒၣ်တၢ်တခါလၢ ပသူၣ်အီၣ်တၢ်အီၣ်တၢ်အီ အစၢ်ရွှေ့စားခြင်းတစ်မျိုးန့ၣ်လီၤ. ဘၣ်ဆၣ်ဒီး ဒ်သိးဒီးတၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်ကလၢထီၣ်ပှဲၤထီၣ်အဂီၢ်န့ၣ် ပကဘၣ်မၤဝဲဒၣ်ခံမံၤလၢာ်လၢအမ့ၢ် တၢ်ဒုၣ်တၢ်အီၣ်ဒီးဘါထုကဖၣ်န့ၣ်လီၤ. ဒ်န့ၣ်အသိးကဘၣ်မ့ၢ်စ့ၢ်ကီး တၢ်လၢဟဲလၢပသူၣ်ပသးနီၢ်နီၢ်, တၢ်လၢဟဲလၢပသူၣ်ပသးနီၢ်နီၢ်, လၢပကဘၣ်ဃ့တၢ်လၢယွၤ, ပကဘၣ်သန့ၤပသးလၢယွၤ, ဒီးပသးကအိၣ်စဲဘူးဒီးယွၤ, ပသးကဘၣ်အိၣ်စဲဘူးဒီးယွၤ ဒီးပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢယွၤန့ၣ်လီၤ. ဒ်န့ၣ်အသိးလီၤ ပဒူၣ်တၢ်အီၣ် ဘါထုကဖၣ်တၢ်တဘျီဂ့ၤတဘျီဂ့ၤန့ၣ် ပကဘၣ်အိၣ်ဒီးတၢ်ပာ်ဒိၣ်ပာ်ကဲ, တၢ်ဃ့ပျၢ်တၢ်ကမၣ်, ပကဘၣ်အိၣ်ဒီးတၢ်စံးဘျုး, ပကဘၣ်ဃ့တၢ်လၢတၢ်သူၣ်ကညီၤသးကညီၤအပူၤ, ဒ်န့ၣ်အသိး ပကဘၣ်ဃ့တၢ်လၢသးစီဆှံအတၢ်ပၢတၢ်ဆှၢအဖီလာ်, ဒ်န့ၣ်အသိး ပကဘၣ်ဃ့တၢ်လၢတၢ်နာ်ယိာ်ယိာ်, တၢ်နာ်အဒိၣ်အယိာ်အပူၤလီၤ. ဒ်န့ၣ်အသိး ပကဘၣ်ဃ့တၢ်လၢတၢ်သးစွံကတုာ်, ပကဘၣ်ဃ့တၢ်လၢတၢ်ဆီၣ်လီၤသး, ဒိကတၢၢ်န့ၣ် ပကဘၣ်ဃ့တၢ်လၢတၢ်ပီၢ်ယၢ်လီၤက့ၤသးန့ၣ် မ့ၢ်တၢ်ဒူၣ်တၢ်အီၣ် တၢ်ဘါထုကဖၣ်တဘျီဂ့ၤတဘျီဂ့ၤန့ၣ် မ့ၢ်တၢ်တခါလၢအရ့ဒိၣ်အကါဒိၣ်ကတၢၢ်န့ၣ်လီၤ. ပမ့ၢ်တအိၣ်ဒီးတၢ်နာ်, ပမ့ၢ်အိၣ်ဒီးတၢ်ဃ့ပျၢ်တၢ်ကမၣ်န့ၣ် တၢ်ဒူၣ်တၢ်အီၣ်ဒီးတၢ်ထုကဖၣ်အံၤန့ၣ် လၢထီၣ်ပှဲၤထီၣ်ဝဲတသ့ဘၣ်. အဃိန့ၣ်ဒီး လၢလံာ်စီဆှံအပူၤစ့ၢ်ကီး ပကထံၣ်ဘၣ်ဝဲဒၣ် တၢ်ဒူၣ်တၢ်အီၣ်လၢအကျဲဘၣ်, ဒီးတၢ်ဒူၣ်တၢ်အီၣ်လၢအကျဲတဘၣ်အိၣ်ဝဲဒၣ်ခံမံၤလီၤ. ပမ့ၢ်ကွၢ်စးထီၣ်ဖဲယၡါယၤအဆၢဒိၣ် 58 အဆၢဖိ 6 တုၤလၢ 9 န့ၣ် ပကထံၣ်ဘၣ်ဝဲဒၣ် တၢ်ဒူၣ်တၢ်အီၣ်လၢကျဲအဘၣ်, တၢ်ဒူၣ်တၢ်အီၣ်လၢကျဲအဘၣ်န့ၣ် လံာ်စီဆှံပာ်ဖျါဝဲဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိဃုဘီ. တၢ်ဂ့ၢ်တၢတဘီန့ၣ် ဒ်သိးဒီးပကပူၤဖျဲးလၢတၢ်တဂ့ၤတဘၣ်အတၢ်စၢဃာ်အဂီၢ်, တၢ်ခံဘီတဘီန့ၣ် ဒ်သိးဒီးပကမၤဖှံထီၣ်ပတၢ်ဝံတၢ်ယိးအဂီၢ်, တၢ်သၢဘီတဘီန့ၣ် ဒ်သိးပကထူၣ်ဖျဲးထီၣ်ကွံာ်လၢတၢ်မၤအၢမၤနးအဂီၢ်, လွံၢ်ဘီတဘီန့ၣ် ဒ်သိးပကမၤကၢ်ကွံာ်ပနီၣ်ယိးဘိအဂီၢ်, ယဲၢ်ဘီတဘီန့ၣ် ဒ်သိးပကမၤစၢၤပှၤဖှီၣ်ဖိယာ်ဖိအဂီၢ်, ဃုဘီတဘီန့ၣ် ဒ်သိးပကဟ့ၣ်ခီဟ့ၣ်နီၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်လီၤန့ၣ် လံာ်စီဆှံ လၢမ့ၢ်ဝံယၡါယၤအဆၢဒိၣ် 58 တုၤလီၤလၢ အဆၢဒိၣ် 58 အဆၢဖိ 6 တုၤလၢလၢ 9 န့ၣ် ပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးမ့ၢ်ကွၢ်ဒီး လၢအဖီခိၣ်တစဲးဖိန့ၣ် ပကထံၣ်ဘၣ်ဝဲဒၣ် တၢ်ဒူၣ်တၢ်အီၣ်လၢအကျဲလၢအတဘၣ်, ကျဲလၢအတဘၣ် ကျဲလၢအကမၣ်န့ၣ် ပကထံၣ်ဘၣ်ဝဲဒၣ်ဖဲယၡါယၤအဆၢဒိၣ် 58 အဆၢဖိ 3 တုၤလီၤလၢ 5 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိလွံၢ်ဘီ, တၢ်တၢတဘီန့ၣ် ပမၤအီၤလၢတၢ်တတီတလိၤအပူၤ, ပမၤအီၤလၢတၢ်တတီတလိၤအပူၤလီၤ. တၢ်ခံဘီတဘီန့ၣ် ပမၤအီၤဒ်အပီၢ်ယၢ်တခါ, ဒီးတၢ်သၢဘီတဘီန့ၣ် ပမၤအီၤဒ်ဝၢ်ကွၢ်မိၢ်တခုၣ် တၢ်ဖျါလၢခိ, ဒီးတၢ်လွံၢ်ဘီတဘီန့ၣ် ပမၤအီၤဒ်အပြိုင်ဆိုင် ပှၤမၤအဃိသတး ပှၤဒူၣ်တၢ်အီၣ်အဃိသတးပဒူၣ်လီၤ. အဃိန့ၣ်ဒီးတၢ်သ့ၣ်တဖၣ်အံၤ တဘၣ်မ့ၢ်ဒ်န့ၣ်ဘၣ်. လၢလံာ်စီဆှံပူၤစ့ၢ်ကီး ပကထံၣ်ဘၣ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲသိၣ်လိသီလိဝဲဒၣ်တၢ်ဂ့ၢ်ဘၣ်ဃးဒီးတၢ်ဒူၣ်တၢ်အီၣ်အဂ့ၢ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံ ဖုၣ်ကိာ် တၢ်ဂ့ၢ်ဖုၣ်ကိာ်ဖိသၢတီၤန့ၣ်လီၤ. ဒီးပမ့ၢ်ကွၢ် စးထီၣ်ဖဲမးသဲအဆၢဒိၣ် 6 အဆၢဖိ 17 တုၤလၢ 18 န့ၣ်မ့ၢ်ဝဲဒၣ်ကစၢ်ခရံာ် အဝဲသိၣ်လိသီလိဝဲဒၣ်တၢ်ဂ့ၢ်ဘၣ်ဃးဒီးတၢ်ဒူၣ်တၢ်အီၣ်အဂ့ၢ်န့ၣ်လီၤ. ပမ့ၢ်ကွၢ်ကစၢ်ခရံာ်စံးဘၣ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်လၢ တုၤသုဒူၣ်တၢ်အီၣ်န့ၣ် တဘၣ်မၤဒ်သိးပှၤလီတၢ်ဖိမၤဝဲအသိးတဂ့ၤ. အဝဲသ့ၣ်ဒူၣ်တၢ်အီၣ်တၢ်အီ ဒ်သိးပှၤကညီကထံၣ်ဒီးကစံးထီၣ်ပတြၢၤအဂီၢ်လီၤ. အဃိန့ၣ်ဒီးတၢ်ကတိၤတဘီအံၤ ဒီးလံာ်စီဆှံတတီၤအံၤန့ၣ် ကစၢ်ခရံာ်သိၣ်လိသီလိဝဲဒၣ်အပျဲၢ်အဘီၣ်သ့ၣ်တဖၣ် ဒီးစံးဝဲဒၣ်လၢ တုၤသုဒူၣ်တၢ်အီၣ်တၢ်အီန့ၣ် သုတမၤအိၣ်ဖျါသုသးလၢပှၤကညီအမဲာ်ညါတဂ့ၤ. မ့မ့ၢ်တခီအိၣ်ဖျါဒၣ်လၢယွၤအမဲာ်ညါတက့ၢ်. ဒ်န့ၣ်အသိး ကစၢ်ခရံာ်စံးကဒီးဝဲဒၣ်လၢ တုၤသုဒူၣ်တၢ်အီၣ်တၢ်အီန့ၣ် သုကဘၣ်ဒူၣ်ဝဲဒၣ်လၢတၢ်ခူသူၣ်အပူၤလီၤ. မၤကဆှီထီၣ်သုသး, မၤလၢတၢ်သူၣ်ခုသးခုအပူၤ, ဒီးတဘၣ်မၤဒ်ပှၤလီတၢ်ဖိတဂၤအသိးတဂ့ၤ. မၤလၢတၢ်စံးထီၣ်ပတြၢၤယွၤန့ၣ်တက့ၢ်. သုပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤသုလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလီၤန့ၣ် မ့ၢ်ဝဲဒၣ် ကစၢ်ခရံာ်အတၢ်သိၣ်လိသီလိ ဘၣ်ဃးဒီး တၢ်ဒူၣ်တၢ်အီၣ်လီၤန့ၣ် ပထံၣ်ဘၣ်ဖဲမးသဲအဆၢဒိၣ် 6 ဆၢဖိ 17 တုၤလၢ 18 မ့ၢ်တၢ်ကတိၤဒိ မ့ၢ်တၢ်သိၣ်လိသီလိ အခီၣ်ထံးတဘီန့ၣ်လီၤ. ဒီးတၢ်ခံမံၤတမံၤ ကစၢ်အကလုၢ်ကထါခံတီၤဒီးန့ၣ် ပကထံၣ်ဘၣ်ဖဲ လူၤကၣ်အဆၢဒိၣ် 4 ဆၢဖိ 2 လူၤကၣ်အဆၢဒိၣ် 4 အဆၢဖိ 2 န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ဟ့ၣ်ပှၤတၢ်အဒိအတဲာ်, ကစၢ်ခရံာ်ဟ့ၣ်ပှၤတၢ်အဒိအတဲာ် တမံၤလၢတၢ်မနုၤတဂ့ၤလဲၣ်န့ၣ်, ပမ့ၢ်ကွၢ်ကစၢ်ခရံာ်န့ၣ်မ့ၢ်ဝဲဒၣ် ခိၣ်နၢ်လၢအဒိၣ်ထီကတၢၢ်တဂၤလီၤ. ဘၣ်ဆၣ်အဝဲတချုးဟံးထီၣ်ဖီၣ်ထီၣ်ဝဲဒၣ်တၢ်ဖံးတၢ်မၤဖးဒိၣ်လၢ တၢ်ဖံးတၢ်မၤအဆၢကတီၢ်အခါန့ၣ် အဝဲမၤလၢမၤပှဲၤထီၣ်က့ၤဝဲဒၣ် တၢ်ကွဲးအမ့ၢ်အတီသ့ၣ်တဖၣ်လီၤ. ပမ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ဒိးဘျၢထံဝံၤလီၤန့ၣ် အသးနံၣ်ဆှၢထီၣ်အီၤဆူပှၢ်မုၢ်ကနၢ, ဒီးအဝဲဖဲန့ၣ်အဆၢကတီၢ်န့ၣ် အိၣ်ဒၣ်ထဲတဂၤလီၤ. ဒုးတၢ်အီၣ်တၢ်အီ ဒီးဘါထုကဖၣ်ဝဲဒၣ် အသီ 40 အနၣ် 40 ဒီးဃ့တၢ်နဲၣ်ကျဲလၢကစၢ်ယွၤအအိၣ် လၢကဘၣ်မၤဝဲတၢ်ဖံးတၢ်မၤသ့ၣ်တဖၣ်ဒ်လဲၣ်. ဒ်န့ၣ်အသိးလီၤ ပကထံၣ်ဘၣ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ လၢတၢ်ဆၢကတီၢ်အံၤအပူၤန့ၣ် မၤနၢၤကွံာ်ဝဲဒၣ် တၢ်လ့ပစီအကလုာ်ကလုာ် ဖဲလၢအိၣ်လၢပှၢ်မုၢ်ကနၢဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒီးကစၢ်ကလုၢ်ကထါသၢတတီၤန့ၣ် ပကထံၣ်ဘၣ်ဝဲဒၣ် ဖဲမၢ်ကူးအဆၢဒိၣ် 9 အဆၢဖိ 28 တုၤလၢ 29 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိတခါ ဖဲလၢကစၢ်ခရံာ်ဟဲက့ၤလီၤဆူကစၢၢ်ဒီခိၣ်, ဟဲက့ၤလီၤလၢကစၢၢ်ဒီခိၣ်, ဒီးတုၤဆူပှၤဂီၢ်မုၢ်သ့ၣ်တဖၣ်အအိၣ်န့ၣ် ပှၤလၢတၢ်နါ ပှၤလၢတၢ်နါအိၣ်လၢအဖိခွါအလိၤတဂၤန့ၣ် အဝဲဟဲဃ့ကညးဝဲဒၣ်ကစၢ်ခရံာ် လၢကမၤဘျါက့ၤအဖိခွါတဂၤအံၤအဂီၢ်န့ၣ်လီၤ. ပမ့ၢ်ကွၢ်ဖိသၣ်တဂၤအံၤန့ၣ် ဖဲလၢ တၢ်ဘၣ်တၢ်ဒုးနဲၣ်အီၤ, ဘၣ်တၢ်ဒုးနဲၣ်အီၤလၢကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်အဆၢကတီၢ်န့ၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် မၤဘျါက့ၤ ဖိသၣ်တဂၤအံၤန့ၣ် အဝဲသ့ၣ်မၤဘျါက့ၤဝဲတန့ၢ်ဘၣ် တသ့ဘၣ်. ဘၣ်ဆၣ်ဖဲလၢပှၤဟဲစိာ်ဝဲဒၣ် ဆူကစၢ်ခရံာ်အအိၣ်ဆၢကတီၢ်န့ၣ် ဖဲန့ၣ်ဆၢကတီၢ်န့ၣ် ကစၢ်ခရံာ်ဒူဝဲဒၣ်အလိၤ, ဖဲန့ၣ် တၢ်နါဟးထီၣ်ကွံာ်လၢဖိသၣ်တဂၤအံၤအလိၤတကီၢ်ခါ, ဒီးဘျါက့ၤဝဲတဘျီဃီန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဖဲန့ၣ်စ့ၢ်ကီး အပျဲၢ်အဘီၣ်သ့ၣ်တဖၣ်ထံၣ်ဝဲဒၣ် ကစၢ်ခရံာ်အတၢ်မၤလီၤလးတမံၤအဃိန့ၣ်ဒီး အဝဲသံကွၢ်ဝဲဒၣ်ဝဲလၢ ဘၣ်မနုၤအဝဲသ့ၣ်ဟီထီၣ်ဝဲတသ့လဲၣ်, တၢ်နါအံၤန့ၣ် အဝဲသ့ၣ်ဘၣ်မနုၤဟီထီၣ်ဝဲတသ့လဲၣ်န့ၣ် ဖဲန့ၣ်ဆၢကတီၢ်န့ၣ် ကစၢ်ခရံာ်က့ၤစံးဆၢက့ၤဝဲဒၣ်လၢ မ့ၢ်သုတၢ်နာ်, မ့ၢ်သုတနာ်တၢ်အဃိလီၤ. သုတၢ်နာ်န့ၣ် မ့ၢ်အိၣ်ထဲသိးဒီးသဘၣ်ချံတဖျၢၣ်န့ၣ် တၢ်သ့ၣ်တဖၣ်အံၤ ဟးထီၣ်ကွံာ်သ့ဒၣ်လၢတၢ်ဒုၣ်တၢ်အီၣ်ဒီးဘါထုကဖၣ်န့ၣ်လီၤ. အဃိန့ၣ်ဒီး လၢတၢ်ဒုၣ်တၢ်အီၣ်အဆၢကတီၢ်န့ၣ် ပကဘၣ်အိၣ်ဒီးတၢ်ထုကဖၣ် တၢ်ကတိၤတၢ်ဒီးယွၤလၢတၢ်နာ်အဂၢၢ်အကျၢၤ အဃိန့ၣ်ဒီး ယွၤကထံၣ်ပှၤ တုၤလၢပသူၣ်ကံၢ်သးလဲ အဃိန့ၣ်ဒီး တၢ်လၢပဃ့သ့ၣ်တဖၣ်စ့ၢ်ကီး ယွၤကမၤလၢထီၣ်ပှဲၤထီၣ်န့ၢ်ပှၤ ဒီးယွၤကဟ့ၣ်လီၤပှၤန့ၣ်လီၤ. ပမ့ၢ်ကွၢ်လံာ်စီဆှံပာ်ဖျါထီၣ်ဝဲဒၣ်လၢတၢ်ဒုၣ်တၢ်အီၣ်န့ၣ် ပှၤမၤဝဲဂၤမံၤဂၤမံၤလီၤ. ပမ့ၢ်ကွၢ်ပှၤဖၤရံၤၡဲသ့ၣ်တဖၣ်, ပှၤဖၤရံၤၡဲသ့ၣ်တဖၣ်ဒီး အဝဲသ့ၣ်တဖၣ် ဒုၣ်တၢ်အီၣ်တၢ်အီတနွံခံဘျီ, ဒ်န့ၣ်အသိးပှၤနံၤနဝ့ဖိသ့ၣ်တဖၣ်အီၤန့ၣ် အဝဲသ့ၣ်ကူထီၣ်ထၢၣ်တၢ်ကံးညာ် ဒီးဒုၣ်တၢ်အီၣ်တၢ်အီလၢဖးဆါအကျါ, ဒ်န့ၣ်အသိးနီၢ်ပၤမုၣ်အ့စတၢ် ဒီးအပျဲၢ်အဘီၣ်သ့ၣ်တဖၣ် ဒုၣ်တၢ်အီၣ်တၢ်အီလၢနီၢ်ပူၤ, ပှၤမၤအီၤအကလုာ်ကလုာ်ဘၣ်ဆၣ် တၢ်လၢအရ့ဒိၣ်အကါဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ် လၢတၢ်စူၢ်ဂၢၢ်နာ်ကျၢၤ, ဒီးပကဘၣ်ဃ့တၢ်လၢယွၤအအိၣ်နီၢ်နီၢ်, တၢ်အဒိၣ်ကတၢၢ်န့ၣ် ပကဘၣ်ဒုၣ်တၢ်အီၣ်တၢ်အီ ဃ့တၢ်လၢကစၢ်ယွၤအအိၣ်လၢတၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဖဲစံးထီၣ်ပတြၢၤ 69 အဆၢဖိ 10 န့ၣ် စံးဝဲဒၣ်လၢ ဖဲယမဲာ်ထံလီၤ ဒီးယသးဒုၣ်တၢ်အီၣ်ဒီး, အဝဲန့ၣ်ကဲထီၣ်ဝဲလၢတၢ်ဒုၣ်ဒွဲၣ်ယၤလီၤ. ယပာ်ထၢၣ်တၢ်ကံးညာ်လၢယကူယသိး, ဒီးယကဲထီၣ်တၢ်ကတိၤဒိလၢပှၤမဲာ်ညါလီၤ. ဒ်န့ၣ်အသိး ယ့စြၤအဆၢဒိၣ် 8 အဆၢဖိ 23 န့ၣ် ပထံၣ်ဘၣ်ဝဲဒၣ်လၢ ဒီးပဒုၣ်တၢ်အီၣ်, ဒီးပဃ့ကညးပကစၢ်လၢတၢ်န့ၣ်အဃိ, ဒီးတူၢ်လိာ်တၢ်ဃ့ကညးလၢပှၤလီၤ. လၢလံာ်စီဆှံအပူၤစ့ၢ်ကီး ပကထံၣ်ဘၣ်ဝဲဒၣ် ဘၣ်မနုၤဃိပဘၣ်ဒုၣ်တၢ်အီၣ်တၢ်အီသ့ၣ်တဖၣ်လဲၣ်. လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဒုၣ်တၢ်အီၣ် တၢ်ပညိၣ် တၢ်ကွၢ်စိသ့ၣ်တဖၣ် ဖဲန့ၣ်ပကထံၣ်ဘၣ်ဝဲဒၣ်တဘျုးတီၤလီၤ. စးထီၣ်ဖဲစံၣ်ညီၣ်ကွီၢ်အဆၢဒိၣ် 20 အဆၢဖိ 26 န့ၣ် ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဒုၣ်တၢ်အီၣ်တၢ်အီ လၢတၢ်ဒုးတၢ်ယၤအဆၢကတီၢ် တၢ်ဂ့ၢ်န့ၣ် ပကထံၣ်ဘၣ်ဝဲဒၣ်. ဒ်သိးသိးလၢယိၤနါ လံာ်ယိၤနါ အဆၢဒိၣ် 3 အဆၢဖိ 5 အပူၤစ့ၢ်ကီး ပကထံၣ်ဘၣ်ဝဲဒၣ် ပှၤနံၤနဝ့ဖိသ့ၣ်တဖၣ် ဒုးတၢ်အီၣ်တၢ်အီလၢတၢ်ပီၢ်ယၢ်လီၤက့ၤသးလီၤ. ဒ်န့ၣ်အသိး လၢယ့စြၤ, လံာ်ယ့စြၤ အဆၢဒိၣ် 8 အဆၢဖိ 20 တုၤလၢလၢ 23 န့ၣ် ပကထံၣ်ဘၣ်ဝဲဒၣ် ပှၤနသံနၢ်ဖိ, ပှၤနသံနၢ်ဖိသ့ၣ်တဖၣ် ဒုးတၢ်အီၣ်တၢ်အီလၢတၢ်ကွၢ်ဆၢၣ်မဲာ်အကတီၢ်လီၤ. ဒ်န့ၣ်အသိး လံာ်ယ့စတၢၤ အဆၢဒိၣ် 9 အဆၢဖိ 31 ပူၤန့ၣ် ပကထံၣ်ဘၣ်ဝဲဒၣ် နီၢ်ယ့စတၢၤ အဝဲမၤလိာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ် လၢကဒုးတၢ်အီၣ် လၢတၢ်သူၣ်ဒူသးဒူ လၢတၢ်ကူၣ်သ့အဂီၢ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲ 1 ၡမူၤအ့လး အဆၢဒိၣ် 31 အဆၢဖိ 13 န့ၣ် ပကထံၣ်ဘၣ်ဝဲဒၣ် ဒုးတၢ်အီၣ်တၢ်အီလၢတၢ်ကိၢ်တၢ်ဂီၤအဆၢကတီၢ်လီၤ. ဒ်န့ၣ်အသိး 2 ၡမူၤအ့လး အဆၢဒိၣ် 1 အဆၢဖိ 16 န့ၣ် ဒုးတၢ်အီၣ်တၢ်အီလၢ တၢ်သူၣ်လီၤဘှံးသးလီၤတီၤအကတီၢ်လီၤ. ဒ်န့ၣ်အသိး မၤတၢ်အဆၢဒိၣ် 14 အဆၢဖိ 23 ပူၤန့ၣ် ပကထံၣ်ဘၣ်ဝဲဒၣ် ဒုးတၢ်အီၣ်လၢတၢ်ကူၣ်သ့လီၤ. ဒ်န့ၣ်အသိး မၤကူး အဆၢဒိၣ် 9 အဆၢဖိ 19 န့ၣ် ဒုးတၢ်အီၣ်လၢ ကဒိးန့ၢ်သးတၢ်ဂံၢ်တၢ်ဘါအဂီၢ်လီၤ. ဒ်န့ၣ်အသိး 1 ကရံၣ်သူး အဆၢဒိၣ် 7 အဆၢဖိ 5 ပူၤန့ၣ် ပကထံၣ်ဘၣ်ဝဲဒၣ်လၢ ဒုးတၢ်အီၣ်တၢ်အီလၢတၢ်စီတၢ်ဆှံအဂီၢ်န့ၣ်လီၤ. ဒ်န့ၣ်အသိး မၤတၢ်အဆၢဒိၣ် 10 အဆၢဖိ 30 တုၤလီၤလၢ 31 န့ၣ် ပကထံၣ်ဘၣ်ဝဲဒၣ် ဒုးတၢ်အီၣ်တၢ်အီလၢကဒိးန့ၢ်ဘၣ် တၢ်ထုကဖၣ်အစဲအဂီၢ်လီၤ. ဒ်န့ၣ်အသိး ဒၤနံးယ့လး အဆၢဒိၣ် 10 အဆၢဖိ 1 တုၤလၢ 3 န့ၣ် ပကထံၣ်ဘၣ်ဝဲဒၣ် ဒုးတၢ်အီၣ်တၢ်အီလၢသူၣ်တမုာ်သးတမုာ်အကတီၢ်လီၤ. ဒ်န့ၣ်အသိးလီၤ 2 မိၤၡ့ အဆၢဒိၣ် 34 အဆၢဖိ 27 တုၤလီၤလၢ 28 န့ၣ် ပကထံၣ်ဘၣ်ဝဲဒၣ် ဒုးတၢ်အီၣ်တၢ်အီလၢတၢ်ဖံးတၢ်မၤအဂီၢ်လီၤ. ဒ်န့ၣ်အသိးအကတၢၢ်တတီၤန့ၣ် 1 စီၤပၤ အဆၢဒိၣ် 19 အဆၢဖိ 1 တုၤလၢ 9 န့ၣ် ဒုးတၢ်အီၣ်တၢ်အီလၢနီၢ်သးတၢ်ဂံၢ်တၢ်ဘါ, ကဒိးန့ၢ်ဝဲဒၣ် နီၢ်သးတၢ်ဂံၢ်တၢ်ဘါအဂီၢ်လီၤန့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံတဘျုးတီၤ ပာ်ဖျါထီၣ်ဝဲဒၣ်တၢ်ဒုးတၢ်အီၣ်တၢ်အီအဂ့ၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီး လၢတၢ်ကတိၤလၢခံကတၢၢ်န့ၣ် သးအိၣ်ဟ့ၣ်ဂံၢ်ဘါလိာ်သကိးပသး လၢ ကလၤဝါလံာ်မဲာ်ဖျၢၣ်ဖိ နွံဖျၢၣ် လၢအမ့ၢ် FASTING, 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 fasting တၢ်ဒုးတၢ်အီၣ်န့ၣ် တၢ်မနုၤလဲၣ်န့ၣ် ပက သးအိၣ်မၤကတၢၢ်ဝဲဒၣ်လၢ ကလၤဝါတၢ်ကတိၤဖိလံာ်မဲာ်ဖျၢၣ်ဖိနွံဖျၢၣ်န့ၣ်လီၤ. တၢ်အခီၣ်ထံးတဖျၢၣ်လၢအမ့ၢ်ဝဲဒၣ် F, F န့ၣ်မ့ၢ်ဝဲဒၣ် forgiveness တၢ်ပျၢ်တၢ်ကမၣ်, forgiveness တၢ်ပျၢ်တၢ်ကမၣ်. မ့မ့ၢ် A ဖိတဖျၢၣ်န့ၣ် မ့ၢ်ဝဲဒၣ် acceptance, acceptance မ့ၢ်ဝဲဒၣ်တၢ်တူၢ်လိာ်တၢ်, မ့ၢ်ဝဲဒၣ်တၢ်တူၢ်လိာ်တၢ်. မ့မ့ၢ် S န့ၣ် မ့ၢ်ဝဲဒၣ် self control တၢ်ပၢလီၤက့ၤပသး, တၢ်ပၢလီၤက့ၤပသး. ဒ်န့ၣ်အသိး T န့ၣ် မ့ၢ်ဝဲဒၣ် truth, T န့ၣ် မ့ၢ်ဝဲဒၣ် truth တၢ်မ့ၢ်တၢ်တီ, မ့ၢ်တၢ်မ့ၢ်တၢ်တီ. ဒီး I န့ၣ် မ့ၢ်ဝဲဒၣ် integrity, integrity မ့ၢ်ဝဲဒၣ် တၢ်တီတၢ်လိၤ. ဒီး N ဖိတဖျၢၣ်န့ၣ် မ့ၢ်ဝဲဒၣ် nourishment, nourishment တၢ်ဂံၢ်တၢ်ဘါ. ဒီး G ဖိတဖျၢၣ်န့ၣ် မ့ၢ်ဝဲဒၣ် grace, မ့ၢ်ဝဲဒၣ် grace တၢ်ဆိၣ်ဂ့ၤ, ဒ်သိးဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်န့ၣ် မ့ၢ်တၢ်ဒုးတၢ်အီၣ် ပဒုးသကိး တၢ်အီၣ်တၢ်အီ လၢကစၢ်ဂီၤထံးအမဲာ်ညါန့ၣ်လီၤ. အဃိန့ၣ်ဒီး တနံၤအံၤန့ၣ် ဆၢဂ့ၤဆၢဝါလိာ်သကိးပသး, ဒီးပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးလၢတၢ်ဂ့ၢ်လၢအမ့ၢ်ဝဲဒၣ် တၢ်ဒုးတၢ်အီၣ် ဒီးဘါထုကဖၣ်စံးတၢ်န့ၣ်မနုၤလဲၣ်. အဃိန့ၣ်ဒီးလီၤလီၤဆီဆီ သးအိၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤပှၤဂီၢ်မုၢ်သ့ၣ်တဖၣ်, မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢတဂီၤအံၤ ကနုာ်လီၤသကိးတၢ်ဒုးတၢ်အီၣ် တၢ်ထုကဖၣ်တၢ်ရဲၣ်တၢ်ကျဲၤကိးဂၤဒဲး တဂီၤအံၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢတၢ်ဒုးတၢ်အီၣ်အဂ့ၢ်တဆံးတက့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.